ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအ့ဖြ့ၣ် 22 သီ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤတၢ်ပၠးတၢ်ကစီၣ် အခိၣ်တီအိၣ်ဝဲသၢထံၣ်နီၤ. ဖဲရၤမတံတိၤနီၣ်ဂံၢ် 2 နီၤ တၢ်ဒုး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 30 နီၤ, ဘၣ်ဒိဝဲဒၣ်အဂၤ 30, ဘၣ်ဒိအဂၤ 30 ကျါန့ၣ် ပၣ်ဃုာ်ဝဲဒၣ်လၢတၢ်မၢမူနီၤ စိမ့ၢ်ထဲနီၤ, စိမ့ၢ်ထဲန့ၣ် အနီၢ်တသံဝဲနီၤ, တၢ်ဘၣ်ဒိနီၤ, တၢ်ဘၣ်ဒိကျါန့ၣ် ပၣ်ဃုာ် တၢ်ကစီၣ်ပာ်ဖျါနီၤ. ဒီးဒုၣ်ဒါသုးကျိၤလၢအဟဲထီၣ် တၢ်နုာ်ခးအဃိန့ၣ် သံဝဲဒၣ်ဃုဂၤနီၤ, ဖဲတၢ်ကစီၣ်မုၢ်ဂီၤတဘိန့ၣ်မ့ၢ်နီၤ, ပှၤသ့န့ၢ်ဝဲဒၣ် အကါထဲးတခိၣ်ဒီး အကါသူးကါမးခံခိၣ်န့ၣ်, အန့ၣ်သံဝဲဒၣ် ဒုၣ်ဒါသုးမီၤစိရိၤန့ၣ် သံဝဲဃုဂၤနီၤ, ပၣ်ဒီးအသုးခိၣ်န့ၣ် အသုးခိၣ်နီၤ, သုးခိၣ်ဒိၣ် အသုးခိၣ်တဂၤဒီးအသုးခိၣ်ဖိတဂၤ ဘိလ့ဘိကၠံနီၤ, တၢ်ကစီၣ်ပာ်ဖျါနီၤ. ဒီးအဝဲတခါန့ၣ် တၢ်ကစီၣ်မ့ၢ်လၢတၢ်ပှၤဃ့ၢ်တၢ်ဒုးလၢယိၤကီၢ်တကပၤန့ၣ် ဖဲတနံၤညါအံၤ က့ၤဃီၤကဒါက့ၤဝဲဆူအလီၢ်အကျဲလၢ အလီၢ်အကျဲမ့ၢ်နီၤ, လၢကၠီလံတမ့ၢ်ဘၣ်နီၤ, က့ၤဃီၤဝဲတနီၤလံ တၢ်ကစီၣ်ပာ်ဖျါနီၤ. တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်နီၤ, တဲဝဲယၤမ့ၢ်နီၤ, မြဝတီမြို့နယ် အမှတ် 2 ထိုင်းမြန်မာချစ်ကြည်ရေးတံတား တိုက်ပွဲနော် စစ်ကောင်စီတပ်သား 30 ထက်မနည်းသေနော် တပ်မ 44 တပ်မမှူး ဗိုလ်မှူးကြီးစိုးမင်းထိုက် အပါအဝင်နော် 30 ထက်မနည်း ဒဏ်ရာရရှိ KNU ထုတ်ပြန်နော် ဘျီန့ၣ် စစ်ကူလာသည့် အောင်ဇေယျစစ်ကြောင်း ကြားဖြတ်တိုက်ခိုက်ခဲ့ရာ ဗိုလ်ကြီးတစ်ဦးအပါအဝင် ခြောက်ဦးသေနော် သံချပ်ကာကားယာဉ်တစ်စီး စစ်သုံးကားနှစ်စီးနော် အပါအဝင် လက်နက်ခဲယမ်းများ ရရှိနော် အဝဲန့ၣ်မ့ၢ်ဝဲတၢ်ကစီၣ်အခိၣ်တီလၢကွဲးလၢပယီၤကျိာ်မ့ၢ်နီၤ. တဲဝဲဒၣ်ဖဲကညီကီၢ်စဲၣ်ဝဲဒၣ် မြဝတီ ဝ့ၢ်နီၤ, တိၤနီၣ်ဂံၢ် 2 မး, ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢမ့ၢ်တၢ်ရ့လိာ်မုာ်လိာ်တိၤ အနီၣ်ဂံၢ် 2 တိၤန့ၣ် တၢ်ဒုးကဲထီၣ်ဝဲကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 30 တရၣ်, ဒီး ဘၣ်ဒိဝဲဒၣ်အဂၤ 30 နီၤ, ဘၣ်ဒိအဂၤ 30 ကျါန့ၣ် ပၣ်ဃုာ်ဝဲဒၣ်ဒီး နတဲတၢ်မၢမူမ့ၢ်နီၤ, အသုးတြိၤခိၣ် အသုးက့ခိၣ်န့ၣ် အမံၤလၢ စိုးမင်းထိုက် န့ၣ် ပၣ်ဃုာ်ဝဲဒၣ်န့ၣ်လီၤနီၤ. ပၣ်ဃုာ်ဝဲဒၣ်အိၣ်ဝဲအဂ့ၢ်န့ၣ် မ့ၢ်ဝဲဒၣ်လၢပဝဲဒၣ် KNU နီၤ ကညီဒီကလုာ်စၢဖှိၣ်ကရၢ ထုးထီၣ်ရၤလီၤဝဲတၢ်ကစီၣ်ဖဲတနံၤညါန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်လၢပဝဲဒၣ်ကညီ ဒီကလုာ်စၢဖှိၣ်ကရၢထုးရၤလီၤဝဲတၢ်ကစီၣ်န့ၣ် အမ့ၢ်အတီလီၤနီၤ. လၢအပူၤတ့ၢ်န့ၣ် ပှၤတဲလၢအတၢ်သံမတၤန့ၣ် နတၢ်ကစီၣ်န့ၣ် ပှၤဖီၣ်လီၤထါဝဲလၢအသံန့ၣ်လံနီၤ. တၢ်မ့ၢ်တသံဘၣ်မနီၤ တၢ်ကစီၣ်န့ၣ် ဘၣ်ကလီၤတံၢ်တၢ်ဃီ အဝဲဒၣ်ကဘၣ်ဒိမနီၤ. ဒီးဖဲလါအ့ဖြ့ၣ်အသီ 20 မး ဒုၣ်ဒါသုးမီၤစိရိၤ လၢအဂုၤဝဲလီၢ်ခံလၢအသုးကလၢၤလၢ 25 မနီၤ လၢအိၣ်ဝဲဖဲတိၤဖးလၢ်သ့ၣ်တဖၣ်န့ၣ် လၢအိၣ်ခိၣ်သူလၢအိၣ်ချိးသ့ၣ်တဖၣ်ဖဲတိၤဖးလၢ်သ့ၣ်တဖၣ်န့ၣ် ပဝဲဒၣ်ကညီဒီကလုာ်စၢဖှိၣ်ကရၢနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNA တီခိၣ်ရိၣ်မဲဝဲဒၣ် ဒီးကမျၢၢ်တၢ်ဒီသဒၢသုး PDF ဖိသ့ၣ်တဖၣ်န့ၣ် ပာ်ဖှိၣ်မၤသကိးလဲၤဒုးဝဲအဂ့ၢ်န့ၣ် KNU စံးဝဲဒၣ်န့ၣ်လီၤနီၤ. ပဝဲဒၣ်တၢ်ပၢဆှၢကရူၢ်ကရၢတကပၤန့ၣ် ဖဲမြဝတီအဝ့ၢ်တိၤနီၣ်ဂံၢ် 2 န့ၣ်မနီၤ တၢ်လဲၤခးဝဲဒုၣ်ဒါသုးမီၤစိရိၤန့ၣ် အတၢ်ဆၢကတီၢ်ကတံာ်တာ်ဝဲဒၣ် 36 နၣ်ရံၣ်နီၤ. ခီဖျိ 36 နၣ်ရံၣ်န့ၣ် ကဲဝဲဒၣ် တနၤဒီးခံနံၤနီၤ. တနၤဒီးခံနံၤနီၤ. အိၣ်ဝဲဒၣ်န့ၣ် တုၤလၢ ပှဲၤထီၣ်ဝဲဒၣ် လါအ့ဖြ့ၣ် 21 သီ ဂီၤခီ 8 နၣ်ရံၣ်ဘျီန့ၣ် တၢ်ဒုးန့ၣ်အိၣ်ပတုာ်ကွံာ်ဝဲဒၣ်ဒီး တုၤလၢ 9 နၣ်ရံၣ်အဆၢကတီၢ်န့ၣ် ဂုၤက့ၤဝဲလီၢ်ခံန့ၣ်လီၤနီၤ. လၢပဝဲဒၣ်တပၤန့ၣ် ဂုၤလီၢ်ခံမနီၤ. ဂုၤလီၢ်ခံ ယၤယံာ်မး တစိၢ်တလီၢ်နီၤ. တမ့ၢ်လၢဂုၤဝံၤလၢကလဲၤကၠီၤစုၤကၠီကလဲာ်ဒဲးတမ့ၢ်ဘၣ်နီၤ. ဒီးပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဖဲတိၤနီၣ်ဂံၢ် 2 န့ၣ်လီၤ. စးထီၣ်လၢ လဲၤနုာ်လီၤခးဒုၣ်ဒါသုးမီၤစိရိၤ စးထီၣ်လၢလါအ့ဖြ့ၣ် 19 သီ မုၢ်ဟါလီၤခီ 7 နၣ်ရံၣ်နီၤ. စးထီၣ်လဲၤနုာ်လီၤခးဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ဝဲ တၢ်ဒုးကဲထီၣ်တအိၣ်ဘၣ်ဆၣ်န့ၣ် ဒုၣ်ဒါသုးမီၤစိရိၤန့ၣ်နီၤ ဖဲတနံၤညါအံၤနီၤ ဖဲအမဟါတနံၤနီၤ ဖဲမဟါလါအ့ဖြ့ၣ် 21 သီ မုၢ်ဟါလီၤခါနာ်က့န့ၣ် ကဘီယူၤဟဲခးလီၤတၢ်ဒံးလီၤနီၤ. ဒီးဖဲတနံၤတဂီၤညါမနီၤ ဖဲမုၢ်ဂီၤန့ၣ် 12 နၣ်ရံၣ်အဆၢကတီၢ်န့ၣ် ဖဲမြဝတီဝ့ၢ်တိၤနီၣ်ဂံၢ် 2 တကပၤန့ၣ် ကဘီယူၤဟဲခးလီၤတၢ်အိၣ်ဒံးယဲၢ်ဘျီန့ၣ်လီၤနီၤ. တၢ်အိၣ်သးကါဒၣ်တခီန့ၣ် တသ့ၣ်ညါဘၣ်နီၤ. အဝဲဒၣ်ဝ့ၢ်လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤနီၤ. ဘၣ်ဆၣ်သနာ်က့နီၤ ဖဲတနံၤညါလါအ့ဖြ့ၣ်အသီ 22 န့ၣ် တၢ်ခးလိာ်သးကဲထီၣ်ဝဲတအိၣ်ဘၣ်အဃိဒီး မ့မ့ၢ်လၢဝ့ၢ် မြဝတီဝ့ၢ်ကိးပူၤတခီန့ၣ် ဝ့ၢ်ဖီခိၣ်တခီန့ၣ် ဘှ့ၣ်ဘှီၣ်ဝဲဒၣ်န့ၣ်လီၤနီၤ. တကးဒံးဘၣ်ဒီး လၢမြဝတီဝ့ၢ်အကိးပူၤနီၤ ဒုၣ်ဒါသုးမီၤစိ ပဝဲဒၣ်ကညီဒီကလုာ်စၢဖှိၣ်ကရၢ တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်လဲၤမၤတၢ်ထီၣ်ဒုးအံၤနီၤ တၢ်တီခိၣ်ရိၣ်မဲဝဲဒၣ်လၢပဝဲဒၣ် KNA သုးမုၢ်ဒိၣ်သ့ၣ်တဖၣ်မနီၤ စးထီၣ်ဖဲလါအ့ဖြ့ၣ် 21 သီန့ၣ်နီၤ ဖဲမဟါန့ၣ်နီၤ လါအ့ဖြ့ၣ် 21 သီန့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ အဝဲ ထဲးကါတခိၣ်နီၤ ဒီးကါလၢပှၤသူအီၤလၢသုးကါန့ၣ်ခံခိၣ်နီၤ, ဒီးသ့န့ၢ်ဝဲဒၣ်ဝဲဒၣ်ကျိစဲးစဲးဒၣ်တခိၣ်နီၤ, ဒီးကျိချံပှၤသးတၢ်စုကဝဲၤအါဂီၢ်န့ၣ်, ဒီးသုးခိၣ်န့ၣ်သံဝဲဒၣ်သုးခိၣ်တဂၤနီၤ, သုးခိၣ်ဖိတဂၤ, အိၣ်ဝဲဒၣ်န့ၣ်ဒီးပှၤသုးဖိခဲလၢာ်အိၣ်ဒၣ်ဃုဂၤနီၤ, ပဝဲဒၣ် KNU ဒုးသ့ၣ်ညါပာ်ဖျါဝဲဒၣ်န့ၣ်လီၤနီၤ. ဖဲကီးတရံးနီၤ, လၢကီးတရံးမး ဒုၣ်ဒါသုးမီၤစိရိၤလၢဟဲထီၣ်လၢမၠၣ်ဝတံၤဝ့ၢ်အဝဲဒၣ်အသုးကျိၤသ့ၣ်တဖၣ်အံၤနီၤ, ဘၣ်တၢ်နုာ်လီၤခးအီၤဖဲလါအ့ဖြ့ၣ် 21 သီနီၤ, နံၤန့ၣ်သံဝဲဒၣ်သုးခိၣ်တဂၤနီၤ, ဘိၣ်ကၠံနီၤ, သုးခိၣ်တဂၤ, ဒီးပှၤသုးဖိဒီးဘိၣ်လ့တဂၤ ဒီးပှၤသုးဖိခဲလၢာ်န့ၣ် အိၣ်ဝဲဒၣ်ဃုဂၤနီၤ. ဒီးပှၤသ့န့ၢ်ဝဲဒၣ် ကါထဲတခိၣ်နီၤ, ဒီးကါလၢသူဝဲလၢသုးတၢ်ဖံးတၢ်မၤနီၤ, ကါန့ၣ်ဘၣ်ဃးဝဲဒၣ်ဟုစဲးလးလၢ ကါပူၤန့ၣ် ကါန့ၣ်ခံခိၣ်နီၤ, ခဲလၢာ်န့ၣ် ကါန့ၣ်သၢခိၣ်မးနီၤ, ဒီးပှၤသ့န့ၢ်ဝဲဒၣ်တပှဲၤပှဲၤက့နီၤ, ဒီးကျိစဲး ကျိဖိန့ၣ် အိၣ်ဝဲဒၣ် 11 ခိၣ်နီၤ, ဒီးတၢ်စုကဝဲၤကျိချံပှၤသးအါဂီၢ်န့ၣ်လီၤနီၤ. ဒီးပလဲၤခးန့ၣ် န့ၢ်ဝဲဒၣ်တၢ်စုကဝဲၤန့ၣ် ကျိခဲလၢာ်န့ၣ် 11 ခိၣ် တပှဲၤပှဲၤက့ၤ တကါက့ၤ တထဲကါက့ၤနီၤ, ဒီးပှၤသ့န့ၢ်န့ၢ်နၤကျိန့ၣ် ပှၤသ့န့ၢ်ဘၣ်ဆၣ်နာ်က့န့ၣ် တၢ်ကစီၣ်ပှၤဒုးတၢ်ဖဲန့ၣ်ကျါန့ၣ် တၢ်ကစီၣ်လၢအပူၤတ့ၢ်ကွံာ်န့ၣ် ပတယာ်တဘၣ်ဘၣ်နီၤ. ဒုၣ်ဒါသုးမီၤစိရိၤလၢ အသုးကလၢၤ 355, 356, 357 သ့ၣ်တဖၣ်န့ၣ် ပာ်လီၤဝဲတၢ်စုကဝဲၤန့ၣ် ကျိသ့ၣ်တဖၣ်န့ၣ် ပဒ်သိးပနၢ်ဟူန့ၣ် ပနၢ်ဟူမ့ၢ် ကနၣ်လၢအဝဲဒၣ် မ့ၢ်အီၤလၢ တၢ်ကစီၣ်ဝဲၤကျိၤသန့သ့ၣ်တဖၣ်နီၤ, တဲဝဲဒၣ် သုးခိၣ်ဆံၣ်သူးန့ၣ် အးလီၤက့ၤဝဲဒၣ်လၢ ဆှၢက့ၤဝဲကၠီလံမးနီၤ, သုးသ့ၣ်တဖၣ်န့ၣ် ဆှၢက့ၤကၠီလံဒၣ်တဲယၤန့ၣ် မ့ၢ်သုးန့ၣ်ဆှၢက့ၤကၠီလံ မ့ၢ်ကျိန့ၣ်ဆှၢယၤတဘၣ်နီၤ, အဝဲသ့ၣ်ဂီၤန့ၣ်မ့ၢ်ဝဲဒၣ်ဖၠၣ်ယၤ တဲဝဲယၤန့ၣ်မးနီၤ, နပှၤတနီၤတဲလၢကျိန့ၣ် အဝဲဒၣ်ဃ့က့ၤဝဲတပှၢ်တၢၢ်နီၤ, မ့ၢ်တဃ့ မ့ၢ်တဟ့ၣ်က့ၤဘၣ်န့ၣ်ယၤ တၢ်ခဲခးလီၤဝဲဒၣ်ဟုအရွှေကုက္ကိုမးနီၤ, တဲယၤန့ၣ်အဃိန့ၣ် မ့ၢ်ထိၣ်တြီၤယၤန့ၣ် ကျိန့ၣ် ပန့ၢ်ဘၣ်တစှၤန့ၣ် 500, 600 ဒီး ဟ့ၣ်လီၤက့ၤကၠီဒီး ကန့ၢ်လီၤဖဲ 11 ခိၣ်ဘျီဒီး မ့ၢ်ကွၢ်လီၤထံထံန့ၣ် မ့ၢ်တလိၤကီတၢ်လၢၤဘၣ်နီၤ, နသ့န့ၢ်အကျိခဲခဲဘျီန့ၣ် ဘၣ်ဟ့ၣ်လီၤက့ၤ ပှၤတၢ်ဒုးယၤန့ၣ် ယၤနၢ်ဝဲနၢ်တပၢၢ်လီၤနီၤ, အဝဲဒၣ်ကညီကီၢ်တၢ်ဒုးဒုး မ့မ့ၢ်တၢ်ကီၢ်လၢအကဖးညါပှၤဒုးဒုး ပှၤသ့န့ၢ်ပှၤဟံးပျးနီၤ, လၢရခၢၣ်ကီၢ် လၢကဆ့ၣ်ကီၢ် အမတၤကီၢ် ဝဲဒီး လီၤဆီဝဲဒၣ်ဝဲဒၣ်ကညီကီၢ်စဲၣ် လီၤဆီထီၣ်ဖဲသုးက့ဃုတတီၤမးနီၤ, မ့ၢ်သုးက့ယဲၢ်ဒီး ပှၤန့ၢ်ဒုၣ်ဒါသုးမီၤစိရိၤကျိဒီးပှၤဟံးမးဒီး ပှၤတဆှၢက့ၤနီတဘျီဘၣ် နၢ်ဟူတၢ်ကစီၣ်ဟ့ၣ်လီၤက့ၤနီတဘျီဘၣ်နီၤ, ဒီးဒုၣ်ဒါသုးမီၤစိရိၤန့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢနီၤ, ဖဲဒူပျၤယၤကီၢ်ရ့ၣ်အကိပူၤဒီးကီးတရံးနီၤ, ဖဲမၠၣ်ဝတံၤ တၢ်လီၢ်သ့ၣ်တဖၣ်ဒ်သိးကန့ၢ်က့ၤဝဲန့ၣ် မၤတၢ်ထီၣ်ဒ်လၢ အောင်ဇေယျ operation မးနီၤ, မၤဝဲဒၣ်ကန့ၣ်အဃိန့ၣ် အသုးဂံၢ်ဘါ သူဝဲအသုးဂံၢ်ဘါအါဂီၢ်နီၤ, ဒီးတၢ်ကစုကဝဲၤန့ၣ် အါအါဂီၢ်ဂီၢ်, ဒီး ကျိဖးဒိၣ်သ့ၣ်တဖၣ်န့ၣ် သူဝဲအါဂီၢ်ဒီးကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်အါဂီၢ်န့ၣ် မၤဝဲဒၣ်ကိးမုၢ်နံၤဒဲးအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. တကးဒံးဘၣ်န့ၣ် ပဝဲဒၣ် KNU သုးက့ဃုဒူပျၤယၤကီၢ်ရ့ၣ် ကိပူၤနီၤ, ဒုၣ်ဒါသုးမီၤစိရိၤအသုးကလၢၤအိၣ်တ့ၢ်ဒံးသ့ၣ်တဖၣ်န့ၣ်နီၤ, ပဝဲဒၣ် တၢ်ပၢဆှၢကရၢသ့ၣ်တဖၣ်န့ၣ် ပကလူၤဒုးမၤလီၤဘျဲးကခဲလၢာ်န့ၣ် ပာ်ဖျါဝဲန့ၣ်လီၤ. ဒီးတၢ်ဒုးန့ၣ် စဲးကဲထီၣ်ကိးမုၢ်နံၤလၢ်မးနီၤ. ဒီးဒုၣ်ဒါသုးမီၤစိရိၤဘၣ်န့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါဂီၢ်နီၤ. တၢ်သံတၢ်ဘၣ်ဒိအီၣ်ကဘၣ်ဆၣ်နၤလၢပူၤတ့ၢ်န့ၣ် ပာ်ဖျါဂၤ 100 ဘျဲၣ်န့ၣ်မးနီၤ. လၢတၢ်လီၢ်ခံန့ၣ် သံဒံးကိးမုၢ်နံၤယါန့ၣ်အဃိန့ၣ်ဒီး မ့ၢ်ကသံဝဲဒိၣ်ဒိၣ်ထၢလဲၣ်နီၤ, တၢ်ကစီၣ်ပာ်ဖျါခဲလၢာ်န့ၣ် ပတသ့ၣ်ညါလီၤတံၢ်က့ဘၣ်နီၤ. ဒုၣ်ဒါသုးမီၤစိရိၤသ့ၣ်တဖၣ် ခီဖျိလၢအဆူဝဲတၢ်ဒုးယါန့ၣ်အဃိန့ၣ် ကိးမုၢ်နံၤဒဲးန့ၣ် ခးတပျုၢ်တပျီကျိဖးဒိၣ်နီၤ, ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဝဲဒၣ် လၢကမျၢၢ်ထံဖိကီၢ်ဖိဒူသဝီပူၤနီၤ, ခးတပျုၢ်တပျီဝဲဒၣ်အိၣ်ဝဲလၢတၢ်ပညိၣ်အိၣ်အိၣ်န့ၣ် ဟဲခးလီၤဝဲဒၣ်ကိးမုၢ်နံၤဒဲးန့ၣ်လီၤ. ဒုၣ်ဒါသုးမီၤစိရိၤန့ၣ် အဝဲသူဝဲဒၣ်လၢ အဝဲဒၣ်ကမျၢၢ်ထံဖိကီၢ်ဖိအတၢ်လီၢ်တၢ်ကျဲနီၤ, ခီမ့ၢ်ခးဝဲဒၣ်လၢ ကမျၢၢ်ထံဖိကီၢ်ဖိလီၤ. မ့ၢ်သ့ၣ်အလီၢ်အကျဲနီၤ, အဆါတၢ်ဆါတၢ်ပှ့ၤအလီၢ် အ casino တၢ်လီၢ်သ့ၣ်တဖၣ်န့ၣ် တၢၢ်လီၤဝဲမ့ၣ်ပိၢ်နီတစဲးဘၣ်နီၤတဒၣ်. နာ်က့လၢရွှေကုက္ကိုတပၤန့ၣ် မဟါန့ၣ် ခးလီၤကဘီယူၤဟဲခးတၢ်တုၤလီၤလၢရွှေကုက္ကိုက့နီၤ. တၢ်မၤတၢ်လဲၤဘၣ်ဒီးမ့ၢ်လၢရွှေကုက္ကိုဝ့ၢ်ပူၤနီၤ, ခးဘၣ်လၢပှၤအိၣ်ခိးတၢ်က့ဒဲမးနီၤ, လၢပှၤအိၣ်ခိးရွှေကုက္ကိုတၢ်ဘံၣ်တၢ်ဘၢ ခီမ့ၢ်ဂဲၤလဲၤနုာ်ကျဲနီၤနီၤ. တၢ်ဘၣ်သံဝဲဒၣ်ဒီး BGF KNA မးနီၤ, KNA အကိးလၢ BGF တဲ အဝဲဒၣ် တဲတလီၤတံၢ်သ့နီတခါဒံးဘၣ်နီၤ. အဝဲသ့ၣ်န့ၣ်ကမ့ၢ် KNA ဧါ ကမ့ၢ်ဝဲဒၣ် BGF နီၤ, အတၢ်သံဝဲခံဂၤနီၤ ပှၤသုးဖိနီၤ. ဒီးဘၣ်သံဒၣ်ဒီးအဝဲဒၣ်ပှၤပိာ်မုၣ်ဖိ ပှၤပိာ်မုၣ်သးပှၢ်ပိာ်မုၣ်ဖိလီၤနီၤ, တၢ်ကစီၣ်ထံၣ်ဘၣ်ဒီးနီၤ, သံဝဲက့နီၤ, နကျိဖးဒိၣ်အဝဲဒၣ်ကဘီယူၤလဲၤခးလီၤတၢ်တုၤလၢရွှေကုက္ကိုပူၤလံနီၤ. ဒ်သိးတဲဝဲအသိးန့ၣ်နီၤ, ကန့ၣ်အသိးန့ၣ် ဘၣ်န့ၣ် တၢ်အိၣ်သးဃီန့ၣ် ပရံၣ်ဘံဘူမးနီၤ, ပတနၢ်ပၢၢ်ဒီးတံၢ်ဘၣ်ဒီး ပတဲတသ့က့ဘၣ်နီၤ. ပမ့ၢ်လူၤကွၢ်တၢ်ကစီၣ်လၢတဲ PDF အတၢ်ကစီၣ်ပှၤကလုာ်သန့တပၤန့ၣ် အသးတမံဝဲဒၣ်ခါအံၤ BGF နီတစဲးဘၣ်နီၤတဒၣ်. ခီပညီတိခိၣ်န့ၣ် ဘၣ်တၢ်ယၤန့ၣ် ပလဲၤနုာ်လီၤသ့ခူသ့ဝ့ၢ်ဒီး ပကသ့မးနီၤ, အဝဲသ့ၣ်န့ၣ် မၤစၢၤဒီးဒုၣ်ဒါသုးမီၤစိရိၤန့ၣ် တၢ်ကစီၣ်ဟးထီၣ်န့ၣ်လီၤ. တၢ်ကစီၣ်န့ၣ် ထံၣ်ဘၣ်ခဲလၢာ်နီၤ, အဝဲဒၣ် မ့မ့ၢ်လၢ အ Burma Channel သ့ၣ်တဖၣ်န့ၣ် တဲဝဲန့ၣ် နီၢ်နီၢ်န့ၣ် မ့မ့ၢ်သုးခိၣ်ဆံၣ်သူးန့ၣ် ကအိၣ်ဝဲဒၣ်လၢဝဲဒၣ်ပှၤကညီတပၤနီၤ, အိၣ်လၢဝဲဒၣ် KNU တပၤ ဘၣ်ဆၣ်သနာ်က့ မ့မ့ၢ်လၢဒီး အဝဲဒၣ် သုးခိၣ်တဂၤ တကိးညီနုၢ်မ့ၢ်အသးပ့ၤနီၣ်ခဲခဲနီၤ, နအိၣ်ဒီး တင်ဝင်းနီၤ, တင်ဝင်းတဂၤဒီး အဝဲဒၣ် အိၣ်တဂၤဒ် နိုင်ဇော်မောင် နိုင်မောင်ဇော် အသ့ၣ်တဖၣ်နာ်က့န့ၣ် ဘၣ်အိၣ်လၢဒုၣ်ဒါသုးမီၤစိရိၤတပၤနီၤ, မ့မ့ၢ်သုးခိၣ်ဆံသူးန့ၣ် အဝဲဒၣ်တအိၣ်မးနီၤ, အဝဲသ့ၣ်တဲဝဲမး လၢအဝဲသ့ၣ်တၢ်ကစီၣ်သန့ မ့ၢ်လၢပဝဲဒၣ်ပှၤကညီတၢ်ကစီၣ်သန့တပၤဒီး လၢပှၤတ comment ဒၣ်န့ၣ် ကွၢ်န့ၣ် ပှၤသုးခိၣ်ဆံသူးန့ၣ် ပှၤတကဲနီၣ်ကဲဘၣ်ခဲနီၤ, ခီပညီမၤတၢ်န့ၣ် မ့ၢ်ဘၣ်တဲတဲန့ၣ် အဝဲန့ၣ် အတၢ်ကူၣ်ယိာ်နီၤ, ခီဖျိလၢဝဲဒၣ်သုးမီၤစိရိၤအိၣ်ဝဲဒၣ်ဖဲတိၤနီၣ်ဂံၢ်ခံန့ၣ် အဝဲဆှၢန့ၢ်ဝဲတၢ်အီၣ်တၢ်အီန့ၣ်, တၢ်အီၣ်တၢ်အီန့ၣ် အဆှၢန့ၢ်ဝဲန့ၣ် မ့ၢ် PDF တဲဝဲ တၢ်အီၣ်တၢ်အီန့ၣ် နဆှၢန့ၣ် တတဲလၢမံၤမးတဒၣ်, ခီပညီတၢ်အီၣ်တၢ်အီန့ၣ်ဒီး မ့ၢ်ဘၣ်တဲလၢ ဝဲဒၣ်ပှၤဟီၣ်ခိၣ်ဖိတၢ်ခွဲးတၢ်ယာ်န့ၣ် သိကသံဒီး အိၣ်မူတသ့ဘၣ်န့ၣ် နမ့ၢ်လဲၤဆှၢန့ၢ်တၢ်အီၣ်န့ၣ် တူၢ်လိာ်သ့မး, တၢ်အီၣ်တၢ်အီခါန့ၣ်နီၤ, မ့ၢ်နလဲၤဆှၢလၢကျိချံပှၤသၣ်ခါဒီး တူၢ်လိာ်တသ့ဘၣ်နီၤ တဲဝဲန့ၣ်, ဘၣ်မနုၤလဲၣ်န့ၣ် တၢ်ကျိချံပှၤသၣ်န့ၣ် ပှၤခးန့ၣ် အဝဲဒၣ်သုးမီၤစိရိၤန့ၣ် အစံၣ်န့ၣ်တဲ, အစံၣ်န့ၣ်တဂၤန့ၣ် ကျိချံန့ၣ် ကဝံၤန့ၢ်လၢ 300 လီၤမးနီၤ, တဂၤန့ၣ် လၢလိၤန့ၣ် ဒီးအကျိဖးဒိၣ်ဒီး မ့ၢ်အကစံၣ်စံၣ်အီၤန့ၣ်ကဘ့ၣ် အဝဲဒၣ်ဒုၣ်ဒါသုးမီၤစိရိၤ 275 သုးရ့ၣ်န့ၣ် ပှၤထီၣ်သ့ဝဲန့ၣ် ပှၤန့ၢ်တၢ်စုကဝဲၤတစဲးကမးနီၤ, ဒီးကျိချံ 300 ပလဲၤခးန့ၣ် 36 နၣ်ရံၣ်အတီၢ်ပူၤန့ၣ် အကျိချံန့ၣ်ဒၣ် မ့ၢ်ခးတပှၢ်ဒီးတၢ်လၢာ်ဝဲဒၣ်, ဘၣ်ဆၣ်သနာ်က့န့ၣ် အကျိချံန့ၣ်တလၢာ်ဘၣ်ဒီး အကျိချံန့ၣ် ကအါနီၢ်မ့ၢ်အလီၢ်ဒံးမး, ကန့ၣ်အဃိန့ၣ် ပှၤခးတယာ်ဝဲလၢ ပှၤထီၣ်ခးဝဲဒီး တၢ်ဘၣ်ဒိဘၣ်ထံးအါကဲန့ၣ်အဃိန့ၣ် ပှၤဂုၤဝဲပှၤလီၢ်ခံတစိၢ်တလီၢ်န့ၣ်လီၤနီၤ. အဝဲန့ၣ် တၢ်အိၣ်သးလၢ တိၤနၣ်ဂံၢ်ခံတၢ်အိၣ်သးပၣ်ဃုာ်က့နီၤ, ဒီးဖဲမုၢ်ဂီၤဝဲဒၣ် သုးခိၣ်ဒးဘီသ့ၣ်လဲၤခးဝဲဒၣ် ဒုၣ်ဒါသုးမီၤစိရိၤအသုးကျိၤထီၣ်ဖဲတီနီၢ်ကစၢ်ခီၣ်ထံးန့ၣ် သ့န့ၢ်ဝဲဒၣ်ကါန့ၣ်သၢခိၣ်မးနီၤ. နမ့ၢ်တၢ်ကစီၣ်ပာ်ဖျါန့ၣ် တဲဝဲဒၣ်ကါလၢအအိၣ်တ့ၢ်လၢကျဲပူၤန့ၣ် ကါခဲလၢာ်န့ၣ်အိၣ်ဃုခိၣ်နီၤ, ဃုခိၣ်န့ၣ် သုးခိၣ်ဒးဘီအခ့အပှၤလဲၤထီၣ် လဲၤဟံးန့ၢ်ဝဲနီၤ, လဲၤရှဲန့ၢ်က့ၤဟဲက့ၤ မီထီၣ်သ့ဒံးအကါန့ၣ်တနီၤနီၤ. ပှၤကွဲးကွၢ်လၢ comment ပူၤန့ၣ် ပှၤတဲလၢ ကါသ့ၣ်တဖၣ်န့ၣ် ဟံးခဲလၢာ်နီၤ, ပျ့ၢ်ထီၣ်က့ၤဒီးဘၣ်သူက့ၤမးနီၤ, တၢ်ကါလၢတၢ်ဒုးပူၤနီၤ အဘၣ်ဟံးတၢ်ဃီ. ပှၤဝဲပှၤတၢ်လီၢ်တကျဲလၢန့ၣ် ပှၤလၢ ရှမ်းမြောက်နီၤ, လၢလီၢ်ကၢ်န့ၣ်ပှၤန့ၣ် ကါသ့ၣ်တဖၣ်န့ၣ် ပှၤဟံးပျးမးနီၤ. ကန့ၣ်ကါသ့ၣ်တဖၣ်ဒီးဟံးပျးန့ၣ် ဒုၣ်ဒါသုးမီၤစိရိၤန့ၣ် ဟ့ၣ်ဝဲဆူဘျီဃီန့ၣ်နီၤ, အဟဲထီၣ်ဝဲတဘူၣ်လၢၤဒီး ကါကျါန့ၣ် မ့ၢ်အိၣ်ခိးလီၤခိၣ်ဒုးဒီး အအံၤနာ်က့ကျိလၢပှၤပျးလီၤဝဲအခးဝဲမးနီၤ, ခးဝဲလၢကျိန့ၣ် မ့ၢ်နီၣ်ပှ့ၢ်ဧါ, အဝဲဒၣ် ဒုံးကျည်လၢပှၤယိၤခးတဖံးဖီခိၣ်န့ၣ် တမ့ၢ်လၢ RPG လံဘၣ်မးနီၤ, အတၢ်ဘၣ်ဝဲကါတကျါန့ၣ်ဖျိနီၤ, တကါတကျါန့ၣ် ကျိတကျါန့ၣ် ဟံးန့ၢ်ဝဲမဟါဖိဖံန့ၣ်နီၤ ယနီၤ ဖဲအဝဲဒၣ် ထီၣ်သ့န့ၢ်ဝဲဒၣ် 255, 356, 357 န့ၣ် မ့မ့ၢ်တဲဒၣ် ယကွၢ်လၢအဝဲဒၣ်ဟု တၢ် စ့ဒံနီၤ, စ့ဒံတၢ်ကစီၣ်န့ၣ် တဲဝဲလၢ ကျိန့ၣ် အန့ၢ်ဝဲလၢန့ၣ်လီၤမးနီၤ, န့ၢ်ဝဲလၢ အဝဲဒၣ် အဝဲဒၣ်မ့ၢ်အီၤလဲၣ်အိၣ်လီၤနီၤ, တဘျီခးလီၤကဒါကဒီးမ့ၢ်အီၤလဲၣ်အကါန့ၣ်နီၤ, အတၢ်ဖျိမးနီၤ, တဲဝဲန့ၣ်မး, ကယဲၢ်စံန့ၣ် ကယဲၢ်ကၠီၣ်လိာ်သးနီၤ, ညၣ်သိဒီးညၣ်အမိၢ်ပှၢ်န့ၣ် ကၠီၣ်လိာ်ကသးတၢ်မံမးနီၤ, အဝဲမ့ၢ်တၢ်ကစီၣ်လၢအမုာ်လီၤနီၤ, ဒီးယကစးတဲဒၣ်လၢ ဘၣ်ဃးလၢပှၤဟးက့ၤဃ့ၢ်ဃီၤလံတနံၤညါနီၤ တဲဝဲဒၣ် ရၤမတံတၢ်ဒုးနီၤ, လီၢ်ကဝီၤဖိလၢဃ့ၢ်အိၣ်ကဒုလၢကီၢ်ကၠီၣ်တဲၣ်ပူၤတဖၣ်နီၤ, က့ၤကဒါက့ၤဆူအလီၢ်အကျဲနီၤ ဖဲတနံၤညါမးနီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢရၤမတံတၢ်ဒုးအပူၤနီၤ, လီၢ်ကဝီၤဖိလၢဃ့ၢ်အိၣ်ကဒုဝဲလၢကီၢ်ကၠီၣ်တဲၣ်အပူၤတဖၣ်အံၤနီၤ က့ၤကဒါက့ၤဝဲဆူ အတၢ်အိၣ်တၢ်ဆိးလီၢ်ကျဲအဂ့ၢ်န့ၣ် ပှၤမၤစၢၤပှၤဃ့ၢ်တၢ်ဒုးဖိတဖၣ်စံးဝဲန့ၣ်လီၤနီၤ. ရၤမတံလီၢ်ကဝီၤဖိလၢအဃ့ၢ်ထီၣ်တၢ်ဒုး အိၣ်ကဒုအသးဖဲမဲဆီးတၢ်ရ့လိာ်မုာ်လိာ်တိၤနီၣ်ဂံၢ်ခံအဃၢၤနီၤ, 18 ဂ့ၤနီၤ, တၢ်အိၣ်ခိးတြဲၤမဲာ်တဲးလဲးကရၢအပူၤသ့ၣ်တဖၣ်အံၤနီၤ အနီၣ်ဂံၢ်အိၣ်ဝဲဒၣ် 800 ဘျဲၣ်ဒီး ရၤမတံတကပၤတၢ်သီၣ်တၢ်သဲတအိၣ်လၢၤဘၣ်အဃိ ကီၢ်ကၠီၣ်တဲၣ်သုးခိၣ်နၢ်တဖၣ်နီၤ ပျဲက့ၤကဒါက့ၤဝဲအဝဲသ့ၣ်တဖၣ်အံၤလံအဂ့ၢ်န့ၣ် ပှၤမၤစၢၤပှၤဃ့ၢ်တၢ်ဒုးပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤနီၤ. မဟါလါအ့ဖြ့ၣ် 21 သီနံၤန့ၣ် ကီၢ်ကၠီၣ်တဲၣ်သုးခိၣ်နၢ် ပှၤဘၣ်မူဘၣ်ဒါတဖၣ်လဲၤဟးကွၢ်ဝဲပှၤဃ့ၢ်တၢ်ဒုးလၢ မဲာ်တဲးလဲးကရၢတဖၣ်ဝံၤအလီၢ်ခံနီၤ, စံးဝဲလၢတၢ်အိၣ်သးဂ့ၤထီၣ်ဒီးနီၤ တနံၤအံၤ ဆှၢက့ၤကဒါက့ၤဝဲ ပှၤဃ့ၢ်တၢ်ဒုးတဖၣ်န့ၣ်အဂ့ၢ် ပှၤမၤစၢၤပှၤဃ့ၢ်မှံဟးဖျိး ပှၤဃ့ၢ်အိၣ်ကဒုဖိလၢတအဲၣ်ဒိးပာ်ဖျါမံၤတဂၤစံးဝဲန့ၣ်လီၤနီၤ. အဝဲစံးဝဲလၢတၢ်ခးလိာ်သးအကတီၢ်ပူၤနီၤ ကျိချံန့ၣ်လဲၤဖျိးတုၤလၢ လီၢ်ကဝီၤဖိသ့ၣ်တဖၣ်အံၤအိၣ်ဆိးအလီၢ်အဃိန့ၣ်နီၤ အဝဲသ့ၣ်န့ၣ်ဟဲဃ့ၢ်ဃီၤဝဲလၢအံၤတကပၤမ့ၢ်နီၤ. ယသံကွၢ်သံဒိးကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်ဘျီ ဘျီတဲယၤလၢ ဖဲမဟါန့ၣ်နီၤ ကီၢ်ကၠီၣ်တဲၣ်အသုးခိၣ်သုးနၢ်တဖၣ် လဲၤကွၢ်အဝဲသ့ၣ်ဝံၤဒီးနီၤ ကွၢ်ဝဲလၢရၤမတံတကပၤန့ၣ် တၢ်သီၣ်တၢ်သဲတအိၣ်လၢၤဘၣ် ဘျီနီၤ သံကွၢ်ဝဲလၢမ့ၢ်အတၢ်အဲၣ်ဒိးက့ၤဧါ ဘျီန့ၣ် ပှၤဃ့ၢ်အိၣ်ကဒုတဖၣ်န့ၣ် တဲဝဲလၢအတၢ်အဲၣ်ဒိးက့ၤအဃိန့ၣ်နီၤ တဂီၤအံၤလၢ မဲၣ်တလဲၤကရၢနီၤ တဖၣ်န့ၣ်နီၤ မဲၣ်တလဲၤကရၢနီၤ ကွဲးဝဲဒီးကွဲးလၢကရၢဒ်ဒီး ကဲက့ၤလၢမဲၣ်တလဲၤအကရၢဒ်မ့ၢ်နီၤ ပှၤအိၣ်လၢခီပညီမ့ၢ်အိၣ်ဒီးမဲၣ်တလဲၤကရၢကျီၢ်ကရၢယဲန့ၣ်နီၤ ပှၤပှ့ၤတၢ်ဆါတၢ်ပှၤဘၣ်ဃးအလီၢ်မးနီၤ ဒီးက့ၤဆှၢက့ၤဝဲလံမ့ၢ်နီၤ ကၠီၣ်တဲၣ်ခိၣ်နၢ်န့ၣ်နီၤ တဲယၤဒ်အံၤန့ၣ်နီၤ ဘၣ်ဆၣ်လၢယနီၢ်ကစၢ်တဂၤယတၢ်ထံၣ်န့ၣ်နီၤ အဝဲသ့ၣ်က့ၤနာ်က့န့ၣ် တမ့ၢ်လၢအတူၢ်ဘၣ်ဝဲဒၣ်တၢ်ဘံၣ်တၢ်ဘၢအိၣ်လၢလၢပှဲၤပှဲၤဒံးဘၣ်နီၤ ဘၣ်ဆၣ် ခီဖျိကီၢ်ကၠီၣ်တဲၣ်ခိၣ်နၢ်တဖၣ်တဲအီၤလၢ တၢ်သီၣ်တၢ်သဲ တအိၣ်လၢၤဘၣ်ဒီးနီၤ ကၠီၣ်တဲၣ်သုးတဖၣ်နာ်က့န့ၣ် ဟဲအိၣ်အဝဲဒီး အဝဲသ့ၣ်န့ၣ်ဃုထၢကျဲလၢအဂၤတဘၣ်ဘၣ်အဃိန့ၣ် အဝဲသ့ၣ်န့ၣ်က့ၤဝဲလီၤ. အဂ့ၢ်န့ၣ် စံးဘၣ်ဝဲ KIC ကညီတၢ်ကစီၣ်န့ၣ်လီၤနီၤ. လၢန့ၣ်အမဲာ်ညါ ဘၣ်ဃးတၢ်တူၢ်လိာ် ကွၢ်ထွဲဝဲဒၣ်ပှၤဃ့ၢ်တၢ်ဒုးဖိတဖၣ်အံၤန့ၣ် ကၠီၣ်တဲၣ်ကီၢ်ဆၣ်ခိၣ်နၢ်ဒီးနီၤ သုးခိၣ်နၢ်တဖၣ်ပာ်ဖှိၣ်မၤသကိးဝဲတၢ်ဒီးဖဲ တၢ်အိၣ်သးတဂၢၢ်ကျၢၤဒံးဘၣ်အခါန့ၣ် ကီၢ်ကၠီၣ်တဲၣ်ခိၣ်နၢ် ကီၢ်ဆၣ်ပၢပြးပတီၢ်ပှၤဘၣ်မူဘၣ်ဒါအဲၣ်ဒိးတဖၣ်နီၤ အဲၣ်ဒိးကွၢ်ထွဲဒံးဝဲပှၤဃ့ၢ်တၢ်ဒုးဖိတဖၣ်အံၤဘၣ်ဆၣ်နီၤ မ့မ့ၢ်လၢသုးခိၣ်နၢ် ပှၤဘၣ်မူဘၣ်ဒါတဖၣ်တခီန့ၣ် စံးဝဲလၢပျဲက့ၤ က့ၤပှၤဃ့ၢ်တၢ်ဒုးတဖၣ်သ့အဂ့ၢ်န့ၣ် ပှၤမၤစၢၤတၢ် ပှၤဃ့ၢ်တၢ်ဒုးဖိတဂၤ တဂၤဃီအလီၢ်န့ၣ်စံးဝဲဒၣ်န့ၣ်လီၤနီၤ. ခီဖျိတဲဝဲဒၣ် ပှၤလၢအစံၣ်တၢ်ဒုးသ့ၣ်တဖၣ်မးနီၤ မ့မ့ၢ်လၢကီၢ်ကၠီၣ်တဲၣ်အခိၣ်နၢ်လၢဝဲဒၣ်တၢ်ပၢတၢ်ပြး ခီဖျိလၢ တၢ်ပၢတၢ်ပြးန့ၣ်ဘၣ်လၢ ကဆိကမိၣ်ထါန့ၣ်ပၢ်နီၤ လၢကီၢ်ဆၣ်ကီၢ်ရ့ၣ်အပှၤမၤပၢတၢ်ပြးဒ်သိးလၢ ပၣ်ဃုာ်လဲၣ်နီၤ တဝီသူၣ်ကံၢ်သးပှၢ်လၢအီပီၣ်တီၢ်အပီၣ်လိၤအဖုၣ်ဆ့သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးကွၢ်ထွဲဝဲဒံးမး ပှၤလၢဃ့ၢ်မ့ၢ်လီၤသ့ၣ်တဖၣ်န့ၣ် ဘၣ်ဆၣ်န့ၣ် မ့ၢ်လၢသုးခီန့ၣ် တဲဝဲဒၣ်လၢ ဆှၢက့ၤသ့လံမး ယန့ၣ်အဃိန့ၣ် ခိၣ်နၢ်န့ၣ် အဝဲဒၣ်တၢ်ခွဲးသးခံဖုနီၤ အဝဲပာ်ဖျါယန့ၣ်နီၤ ဒီးကတီၢ်ဃီတၢ်မရၤမတံလီၢ်ကဝီၤလၢ အလဲၤဃ့ၢ်အိၣ်လၢကဒုအသးဖဲ မဲၣ်တဲးလဲးကရၢဒီးနီၤ က့ၤကဒါက့ၤဝဲဆူအနီၢ်ကစၢ်တၢ်လီၢ်တၢ်ကျဲတဂၤစ့ၢ်ကီးစံးဝဲဒ်အံၤန့ၣ်လီၤနီၤ. အဝဲစံးဝဲလၢပဟဲက့ၤတုၤလၢအံၤခီလံနီၤ ခီပညီက့ၤတုၤကီၢ်ပယီၤတကပၤလံနီၤ ပဟဲက့ၤတုၤလၢကီၢ်ပယီၤတကပၤဒီးနီၤ တဂီၤအံၤ ပမ့ၢ်ဆၢထၢၣ်တဘျီ ယိၤသုးတဲပှၤလၢ မၤကဆှဲကဆှီက့ၤတၢ်တခီနီၤ ပက က့ၤဆှၢက့ၤသုလီၤ. အဂ့ၢ်န့ၣ်စံးဝဲန့ၣ်လီၤနီၤ. တကးဒံးဘၣ် ဖဲရၤမတံလီၢ်ကဝီၤဖိ လၢအဃ့ၢ်အိၣ်ကဒုသးလၢဃိာ်ကစၢၢ်ဖိ သဝီနီၤ သီခါဖၠၣ်အမဲာ်ညါကျီၢ်ကရၢတပူၤ အပူၤတဖၣ်အကျါတနီၤန့ၣ် အပူၤကွံာ်ဖဲလါမဟါလါအ့ဖြ့ၣ် 21 သီနံၤနာ်က့န့ၣ် က့ၤကဒါဝဲလၢအနီၢ်ကစၢ်လီၢ်ကျဲတနီၤလံနီၤ. ဒီးဖဲတနံၤညါအံၤန့ၣ် လါအ့ဖြ့ၣ် 22 သီနာ်က့န့ၣ် အဝဲစ့ၢ်ကီးန့ၣ် အဝဲစ့ၢ်ကီးန့ၣ် က့ၤကဒါဃီၤဝဲလၢအကစၢ်တၢ်အိၣ်တီၢ်တၢ်ကျဲစ့ၢ်ကီးလံန့ၣ်လီၤနီၤ. ဒ်န့ၣ်အသိးဖဲရၤမတံလီၢ်ကဝီၤဖိလၢ အဃ့ၢ်အိၣ်တၢ်ဒုး အသးဖဲ ကျီၢ်ကရၢန့ၣ် အကျါတနီၤန့ၣ် ခီဖျိက့ၤကဒါက့ၤဝဲဆူအလီၢ်အကျဲ တဘူၣ်ဒံးဘၣ်အဃိ ဆဲးအိၣ်ဒံးဝဲဖဲတၢ်လီၢ်အဝဲန့ၣ် အိၣ်အဖီမုၢ်အဂ့ၢ်န့ၣ် သ့ၣ်ညါဘၣ်လၢပှၤမူမီတဖၣ်စံးဝဲအသိးန့ၣ်လီၤနီၤ. ရၤမတံလီၢ်ကဝီၤဖိတဂၤအံၤန့ၣ် အပူၤကွံာ်လါအ့ဖြ့ၣ်အသီ 20 န့ၣ် တၢ်ဒုးဆူၣ်ဝဲဒၣ်ဖဲကီၢ်ကၠီၣ်တဲၣ်ကီၢ်ပယီၤအဆၢ တၢ်ရ့လိာ်မုာ်လိာ်တိၢ်နီၣ်ဂံၢ်ခံန့ၣ် ရၤမတံတကပၤအဃိန့ၣ် ဃ့ၢ်ထီၣ်ကဒုဝဲအသးဆူကၠီၣ်တဲၣ်နီၣ်ဂံၢ်ခံတိၢ်နီၤ အခိၣ်အဃၢၤမဲာ်တဲးလဲးကရၢဒီးကျီၢ်ကရၢ တၢ်လီၢ်တဖၣ်အပူၤဒီး လီၢ်ကဝီၤဖိလၢအဃ့ၢ်ထီၣ်အိၣ်ကဒုသးတဖၣ်အံၤန့ၣ် အနီၣ်ဂံၢ်ခဲလၢာ်အိၣ်ဝဲဒၣ်အဂၤ 3000 ဘျဲၣ်အဂ့ၢ်န့ၣ် ပှၤမူမီတဖၣ်စံးဝဲန့ၣ်လီၤနီၤ. တၢ်ကစီၣ်မ့ၢ်လၢ KIC ပာ်ဖျါနီၤ တဲပှၤဃ့ၢ်ထီၣ်တၢ်ဒုးအိၣ်လၢပှၤဂၤ 3000 တၢ်မ့ၢ်အတီၤအါနီၤ. မ့မ့ၢ်လၢ People's Spring လၢအဝဲဒၣ် NUG တၢ်ကစီၣ်ပှၤကလုာ်သန့သ့ၣ်မး ပာ်ဖျါထီၣ်ပှၤဂၤ 6000 ဘျဲၣ်နီၤ. ဒီး NUG ပဒိၣ်နာ်က့န့ၣ် စံးဘျုးစံးဖှိၣ်ဝဲဒၣ်ကီၢ်ကၠီၣ်တဲၣ်အပဒိၣ်ယဲနီၤ လၢအံးထွဲကွၢ်ထွဲဝဲဒၣ်ပှၤလၢဃ့ၢ်မှံဟးဖျိးသ့ၣ်တဖၣ်န့ၣ် အတၢ်ကစီၣ်န့ၣ်အိၣ်မးနီၤ. အဝဲဒၣ်စံးဘျုးစံးဖှိၣ်ဝဲ အဝဲဒၣ်ကီၢ်ကၠီၣ်တဲၣ်ပဒိၣ်လၢကွၢ်ထွဲန့ၢ်ဝဲဒၣ်ထံဖိကီၢ်ဖိလၢတၢ်ဃ့ၢ်အီၤတၢ်ဒုးသ့ၣ်တဖၣ်န့ၣ်နီၤ. အဂၤ 6000 ဘျဲၣ်နီၤ တဲဝဲနီၤ တၢ်မ့ၢ်ခဲအံၤန့ၣ် ပာ်ဖျါဝဲဒၣ် 3000 ဘျဲၣ်နီၤ. ဒီးတၢ်ဒုးလၢ တၢ်ဒုးအိၣ်သးလၢဝ့ၢ်ပူၤဃီန့ၣ် တၢ်တသ့ၣ်ညါလီၤတံၢ်မးနီၤ ခဲမ့မ့ၢ်ဒၣ်လၢ တၢ်ဒုးအိၣ်လၢၤဘၣ်န့ၣ် ခီပညီ အဝဲသ့ၣ်န့ၣ် တၢ်ရဲၣ်လိာ်ကျဲၤလိာ်သးဒ်သိးပူၤကွံာ်တၢ်ကစီၣ်ပာ်ဖျါနီၤ. ဒီး BGF ဒီးအဝဲဒၣ် BGF န့ၣ် တဲလိာ်သးဒီး မီၤစိရိၤသ့ၣ်ဒီးဝံၤလီၢ်ခံန့ၣ် ဟဲခးတၢ် ကဘီယူၤဟဲခးတၢ်မးနီၤ. လၢတခိၣ်န့ၣ် ကဘီယူၤဟဲခးဒံးဘၣ်နီၤ. ကဘီယူၤဟဲခးတၢ်န့ၣ် ခီဖျိလၢ BGF တၢ်ရဲၣ်တၢ်ကျဲၤပာ်ခဲလၢာ်နီၤ. တၢ်ဒုးအဝဲန့ၣ်ဒ်အတဝံၤဒံးဘၣ်နီၤ. အဃိလၢအဝံၤအဃိန့ၣ် အစၢအဖံးခဲထီၣ်ယါန့ၣ် ပအဲၣ်ဒိး ပကထံၣ်ဘၣ်မးနီၤ ပကသ့ၣ်ညါဘၣ်မးနီၤ. တၢ်မ့ၢ်ခဲအံၤန့ၣ် တဲတသ့နီတပူၤဒံးဘၣ်နီၤ. ဒီးတဲသ့တၢ်ကစီၣ်န့ၣ် တၢ်ခဲစံတၢ်ကစီၣ်အံၤနီၤ post ဒီးဘၣ်ဃးဖဲ ပဟဲထီၣ်ခးဝဲဒၣ်တၢ် အဒုးသုးမီၤစိရိၤသုးကျိၤ ပဟဲထီၣ်ပှၤသ့န့ၢ်ဝဲဒၣ်အကါတၢ်လီၢ်သ့ၣ်တဖၣ်နီၤ တၢ်ကစီၣ်န့ၣ်ကွဲးဖျါဝဲဒၣ် တၢ်လၢပှၤဟဲကဲလါဘၠးန့ၣ် ပၣ်ဃုာ်ဒီး DKBA လၢဖုဘိဘံအပှၤန့ၣ်နီၤ တဲဝဲဒၣ်ကန့ၣ် တၢ်ကစီၣ်န့ၣ်ထံၣ်ဖဲန့ၣ်တခါဒံးနီၤ ကန့ၣ်ဝဲစံးပူၤပူၤပြးနီၤ ဒီး DKBA လၢ DKBA လၢအဝဲဒၣ် ကျိၣ်ထူဘီသ့ၣ်တဖၣ်နာ်က့ဒီး PC သ့ၣ်တဖၣ်နာ်က့န့ၣ် အတၢ်ဆှၢခူသူၣ်ဒီးဒုးသုးမီၤစိရိၤက့နီၤတဒၣ် ဒ်သိးဒုးသုးမီၤစိရိၤလၢအဟဲထီၣ်ခူသူၣ်လၢအပူၤတ့ၢ်မၤဝဲတဲလၢဟဲထီၣ် အယၤသးကူကၤသ့ၣ်တဖၣ်န့ၣ် မ့ၢ်ဟဲနုာ်လီၤအိၣ်ဝဲဖဲမၠၣ်ဝ့ၢ်ပူၤန့ၣ် ဘၣ်ဒီးအကမ့ၢ်လီၤနီၤ ဘၣ်တဘၣ်ကျိလၢ အဝဲဒၣ် အသ့ဝဲဒၣ် 600 ကျါန့ၣ် သုးခိၣ်ဆံသူးန့ၣ် ကဟ့ၣ်လီၤကဒါပယီၤဖဲန့ၣ်လီၤဘၣ်ဒီးနီၤ တကဆှၢဝဲတုၤလၢဟု ယတၢ်ခးလၢအဝဲဒၣ် ရှ့တၢ်နၢ်စ့ၣ်နၢ်ယီၢ်ဒုးတအိၣ်ဘၣ်နီၤ ကၠိသး ဒီးသုးန့ၣ် အတၢ်ဟဲနုာ်လီၤအိၣ်ကဒါက့ၤဖဲတၢ်တုၤလၢနက့ၤက့ၤဘျီကဟဲထီၣ်ကဒါဒီးနီၤ တၢ်သုးဒီးနပျဲက့ၤ နပျဲက့ၤဟဲထီၣ်ဒီးကန့ၣ်ဘျီ နဒုးအီၤနၢၤနီတဘျီလၢ အဝဲဒၣ် တၢ်မၤယဲယဲလၢဟဲထီၣ်ခဲအံၤ ဟဲထီၣ်ဝဲဒၣ်သုး စ့ၢ်ကီးခဲအံၤမ့ၢ်နီၤ လၢပှၤသ့န့ၢ်ဝဲ အကါသ့ၣ်တဖၣ်န့ၣ် သုးတဂၤန့ၣ် ပှၤတစှၤအိၣ်ဝဲလၢ ယိၤဒိၣ်ကလံၤစိးလၢညါနီၤ ပှၤလၢကထိနီၤ အပာ်လီၤဝဲတၢ်စုကဝဲၤန့ၣ် ပှၤ 2000 ဘျဲၣ်ဘၣ်နီၤ သုးတဂၤန့ၣ် ပှၤကိးလီၤဒီးဟဲထီၣ်လၢဝဲဒၣ်ကညီကီၢ်တပၤနီၤ ကန့ၣ်လၢနပာ်နကလဲၤဒီး ပျဲက့ၤဝဲကန့ၣ် လၢနပာ်ဒီးပဖီၣ်န့ၢ်တကျါဒီး ပျဲက့ၤဒီးကန့ၣ် ပာ်လီၤတၢ်စုကဝဲၤကျါန့ၣ် နပျဲက့ၤကန့ၣ် ဟဲထီၣ်ကဒုးဒီးနၤ ဒုးဝံၤဒုးက့ၤနၤဘျီ နမၤပ့ၢ်လၢနီၤ နပှၤသုးဖိဒီး နီၣ်ဂံၢ် မ့ၢ်တဲနီၣ်ဂံၢ်စှၤယမ့ၢ်နီၤ တၢ်ကစီၣ်န့ၣ် ပထံၣ်ဘၣ်ထီၣ်နီၤ ဘီၣ်သဝီသုးကျိၤန့ၣ် ဖဲ ကီးတရံးတၢ်ဒုးန့ၣ် လုၢ်ထီၣ်သးမူထံပှၤကလုာ်အိၣ်တဘျုးဂၤလံ ပှၤလၢအဒုးတၢ်ဖံးဒုးတၢ်သ့လၢလဲၤဒၣ်ပှၤသ့ၣ်တဖၣ်န့ၣ် အဝဲဒၣ်ပှၤသုးဖိမ့ၢ်နီၤ ဒီးတကးဒံးဘၣ်အခါန့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ်လၢ ဒၣ်ဒူလဲၣ်နဲၣ်မ့ၢ်နီၤ ခီဖျိလၢကျိချံပှၤသးလၢအစု အဂၤသဝံသ့ၣ်တဖၣ်န့ၣ် ခါန့ၣ် ပှၤသုးဖိသ့ၣ်တဖၣ်န့ၣ် တဘၣ်ဒိလၢကျိချံပှၤသးန့ၣ် ဖဲတၢ်ဃးန့ၣ် နဒုးတၢ်တမ့ၢ်တကဲလၢၤဘၣ်နီၤ ထဲနဲဘၣ်န့ၣ် ခိၣ်သၣ်ဃံမူနီၤ လီၤမုၢ်လီၤပဲ စုလီၤဘှံးခါလီၤ စုလီၤဘှါ ခီၣ်လီၤဘှါလီၤဒီး အိၣ်လီၤဒီးပဘၣ်ကၢထီၣ်က့ၤနၤ ဘၣ်ကူကၢယါဘျါက့ၤနၤ နဘၣ်က့ၤတၢ်လီၢ်ခံလီၤနီၤ အစုတၢ်လၢတၢ်စုတၢ်ပျၢ်န့ၣ် ကျိချံတဘၣ်နာ်က့ၤနၤ နဟူးတပ့ၢ်လၢၤနီၤ တၢ်ကစီၣ်န့ၣ် ပာ်ဖျါန့ၣ် ထံၣ်ဘၣ်ခဲလၢာ်လီၤနီၤ တဲပၠးမုၢ်ဘၣ်သရၣ်လံမ့ၢ်နီၤ တၢ်အိၣ်သးန့ၣ်ဒုး တဲတသ့လၢၤနီၤ ကန့ၣ်အဃိန့ၣ် တပှၤတနီၤနီၤတဲဝဲဒၣ်ဒုၣ်ဒါသုးမီၤစိရိၤန့ၣ် အအိၣ်တခါဒံးနီၤ ခါန့ၣ်တၢ်ကစီၣ်န့ၣ် ထံၣ်ဘၣ်ဒံးတခါဒံး ဘၣ်ဃးလၢဒုၣ်ဒါသုးမီၤစိရိၤမၤကလၢအပာ်တၢ်ဒီးတၢ်စုကဝဲၤန့ၣ်ယါ တဲဝဲဒၣ် phone န့ၣ် ပှၤတသ့တၢ်ဘၣ်ထဲခီပညီ phone တသ့တၢ်ဘၣ် ဟ့ၣ်လီၤ နဟ့ၣ်လီၤဒီး phone ဘျီဒီး အဝဲသ့ၣ်ဒီး တၢ်လၢ phone ဒီး နဖီၣ်ဘျီဒီး အဝဲဆှၢတၢ်ကစီၣ်သ့ခဲလၢာ်နီၤ တၢ်ဖံးတၢ်မၤလၢန့ၣ် နၢ်တပၢၢ်နီၤ ကန့ၣ်တၢ်တဘၣ်တဘၣ်လၢၤဘၣ်နီၤ တၢ်ကဲသးလၢတံၤသကိးဒီး နမ့ၢ်ကန့ၣ် နမ့ၢ်ပာ်တံၤသကိးန့ၣ် ထီၣ်ဒုးအလီၢ်ကျဲလၢၤဘၣ် နလဲၤအိၣ်ဒီးတပူၤဃီဖဲန့ၣ်သ့တၢ်ဃီ မ့ၢ်တဲနီၤ တၢ်ကစီၣ်န့ၣ်ပာ်ဖျါယထံၣ်ဘၣ်တဟီနီၤ တဲဒၣ်သုးခိၣ်သုးနၢ်သ့ၣ်တဖၣ်န့ၣ် တၢ်ဖီၣ်ဒီး phone ဒီးတၢ်တူၢ် phone ကဲကဲနီၤ တဘျီန့ၣ် မၤသးသုးလၢဟဲမၤ CDM မး အနီၢ်ဒီးတမ့ၢ် အဝဲသ့ၣ်န့ၣ်မၤ CDM မးနီၤ ဟဲပာ်ဖှိၣ်မၤသကိးတၢ်မး ခီဖျိပာ်လီၤတၢ်စုကဝဲၤမး တကြၢးလၢနဟ့ၣ်လီၤဖီၣ်အ phone ဘၣ်နီၤ တၢ်ကစီၣ်န့ၣ် လၢပဖီၣ်လီၤဒၣ်ဂီၤနီၤခဲလၢာ်နီၤ သုးခိၣ်သ့ၣ်တဖၣ်န့ၣ် အကလုၢ်က phone သးမးနီၤ တၢ်န့ၣ်ဆှၢတၢ်ကစီၣ်သ့မး ပအိၣ်တၢ်လီၢ်ဖဲလဲၣ်နီၤ ပှၤဟူးပှၤဂဲၤကလဲၣ်န့ၣ် ပှၤဆှၢတၢ်ကစီၣ်သ့မးနီၤ ဘၣ်တဲန့ၣ် အန့ၣ် တဲတဘၣ်လၢၤ ဒုၣ်ဒါသုးမီၤစိရိၤလၢပာ်လီၤတစိၤပှၤ 600 ဘျဲၣ် အကစီၣ်လီၤမၢ်ပံာ်လံမးနီၤ မ့မ့ၢ်ကနၣ်လၢဝဲဒၣ် မ့ၢ်အီၤလၢ အဘီမၣ် channel ဒံး တဲဝဲဒၣ်ဆှၢက့ၤဝဲတုၤကၠီလဲၣ်သး တၢ်မၤတၢ်ကစီၣ်န့ၣ် မ့မ့ၢ်လၢ တၢ်ကစီၣ်လၢပဝဲဒၣ်တၢ်ပၢၢ်ဆၢ လၢ တၢ်ကစီၣ်နီၤ တဲဝဲဒၣ်ဆှၢတဘၣ်အိၣ်ဒံးမး အိၣ်ဆၢကိၢ်ကိၢ်န့ၣ် အိၣ်ဒံးနီၤ တဲဝဲဒၣ် တၢ်စုကဝဲၤန့ၣ် ပှၤတဟ့ၣ်က့ၤဘၣ် တဲယဲန့ၣ်အိၣ်က့ၤ မ့မ့ၢ်လၢအဘီမၣ် channel မ့ၢ်အဝဲဒၣ်ဖၠၣ်နီၤ ဝဲဒၣ်ဖၠၣ်သ့ၣ်ညါဘၣ် တဲဝဲဟ့ၣ်လီၤက့ၤကၠီလံကျိန့ၣ် တဘျီဒီးသုးသ့ၣ်တဖၣ်န့ၣ် က့ၤတုၤလၢအလီၢ်ကျဲကၠီလံ မ့မ့ၢ်လၢသုးခိၣ်သုးနၢ်န့ၣ် နတၢ်ကစီၣ်န့ၣ် မ့ၢ်အခဲအံၤစ့ၢ်ကီးတၢ်ကစီၣ်ပာ်ဖျါက့ၤမးနီၤ အသုးခိၣ်န့ၣ် အမံၤဒ်လဲၣ်နၤ ထိထိလၣ် ထိထိလၣ်န့ၣ် ပှၤတ့န့ၢ်နဃိာ်ပူၤန့ၣ်ခါန့ၣ်တဒၣ် ဒီးအဝဲကဲဘံအီၤမူမးနီၤ ခီဖျိအဝဲကဲခိၣ်ကနၢ် ပှၤပာ်လီၤတၢ်စုကဝဲၤန့ၣ် ပှၤန့ၣ်ခဲအံၤန့ၣ် ပှၤတ့န့ၢ်ဟ့ၣ်တၢ်ကမၣ်မး အိၣ်လၢ အဝဲဒၣ်ထီၣ်ပူၤလံနီၤ တၢ်ကစီၣ်န့ၣ် ပှၤကွဲးယဲန့ၣ်အိၣ်က့ၤ မ့ၢ်တုၤလၢ မ့ၢ်တုၤလၢ ပနၢ်တပၢၢ်ဘၣ်နီၤ ပကွၢ်လၢတၢ်အိၣ်သးဟဲဆူမဲာ်ညါမး တၢ်မၤ ပဝဲဒၣ်သုးမုၢ်သံၣ်ဘိသၣ် တၢ်ဖံးတၢ်မၤဒီး တၢ်မၤနၢၤအိၣ်မးနီၤ သ့န့ၢ်ဝဲဒုၣ်ဒါသုးမီၤစိရိၤအထဲကါက့ၤဒီး သ့န့ၢ်ဝဲက့ၤ ဒီး ဒုၣ်ဒါသုးမီၤစိရိၤအစခါလၢဒုၣ်သ့ၣ်တဖၣ်န့ၣ် ကဒုးဖျိဝဲခဲလၢာ်န့ၣ် တၢ်ပာ်ဖျါန့ၣ်အိၣ်မးနီၤ ဘၣ်ဆၣ်သနာ်က့ဒ်သိးပတဲန့ၣ် နသ့န့ၢ်အတၢ်ဖိတၢ်လံၤဝံၤအကျိကွဲန့ၣ် တစိၢ်ဖိန့ၣ်ဟ့ၣ်လီၤကဒါဘျီဒံးဒီး အလၤ ဒုးတၢ်ကန့ၣ်ဒံး ပသုးမုၢ်သံၣ်ဘိသၣ်အသးထီၣ်လီၤကၠီကၠီန့ၣ်မးကနီၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢကီၢ် မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.